မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤထီၣ် 7 သီ, 2021, ဒီးပကမၤလိသကိးလံာ် 2 မိၤၡ့အဆၢ 19 အဆၢဖိ 1 ပူၤလၢ 25 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပအဲၣ်နကလုၢ်နကထါ, ဒီးပအဲၣ်မၤလိနကလုၢ်နကထါလီၤ. ဘၣ်ဆၣ်က့န့ၣ်ဒီး ပလိၣ်ဘၣ်နတၢ်ဆိၣ်ဂ့ၤဆိၣ်ဝါလီၤ. တၢ်ကလုၢ်ကထါသ့ၣ်တဖၣ်ဘၣ်တၢ်မၤလိအီၤအါမးလီၤ. ဘၣ်ဆၣ်က့ ယွၤအတၢ်ဆိၣ်ဂ့ၤဆိၣ်ဝါမ့ၢ်တအိၣ်ဘၣ်ဒီး တၢ်ကလုၢ်ကထါသ့ၣ်တဖၣ်အံၤန့ၣ်မ့ၢ်ဒၣ်တၢ်ကလီကလီလီၤ. လၢတၢ်န့ၣ်အဃိသတးဒီး တချုးလၢပမၤလိကစၢ်ကလုၢ်ကထါ ပသုးဘူးဃီၤသးဆူကစၢ်ယွၤအအိၣ် ပလုၢ်ထီၣ်ပာ်စီဆှံပသး, ကွၢ်လီၤက့ၤပှၤ, ဆိၣ်ဂ့ၤက့ၤပှၤ, မၤကဆှဲကဆှီပသး, ပကကၢကီၣ်ဝဲကြၢးဝဲဘၣ်ဒီးယွၤအကလုၢ်ကထါ, ယွၤအတၢ်ဆိၣ်ဂ့ၤဆိၣ်ဝါ, ယွၤအတၢ်ကူၣ်ဘၣ်ကူၣ်သ့, ယွၤအတၢ်သးဖးသးဆး, ယွၤအစိကမီၤ, ယွၤအတၢ်လီၤလးသ့ၣ်တဖၣ်ကသ့န့ၣ် မၤစၢၤဒီးဆိၣ်ဂ့ၤက့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 2 မိၤၡ့အဆၢဒိၣ် 19 အဆၢဖိ 1 ပူၤလၢ 25 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် အၢၣ်လီၤတၢ်ဒီးကစၢ်ယွၤ, ပှၤလုၢ်ပှ့ၤဒိၣ်ကမ့ၢ်နၤ. ခီပညီကစၢ်ယွၤန့ၣ်မၤတၢ်အၢၣ်လီၤအီလီၤဒီးပှၤ, ဒီးပမ့ၢ်အၢၣ်လီၤတၢ်ဒီးကစၢ်ယွၤန့ၣ်န့ၣ် အဝဲကစၢ်ယွၤပာ်ပှၤဒ်ပှၤလၢအလုၢ်ဒိၣ်ပှ့ၤဒိၣ် လၢယွၤအဘီအမုၢ်အတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ်လီၤ. အဆၢ တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 5 လီၤ. အဆၢဖိ 5 န့ၣ်စံးဝဲဒၣ်, ဒီးခဲကနံၣ်အံၤ သုမ့ၢ်ဒိကနၣ်ယကလုၢ်သပှၢ်တၢၢ်ဒီးတိၢ်န့ၢ်ယတၢ်အၢၣ်လီၤအီလီၤဒီး, သုကဲထီၣ်တၢ်လုၢ်ဒိၣ်ပှ့ၤဒိၣ်လၢယဂီၢ် ဒိးန့ၢ်ပှၤကလုာ်ခဲလၢာ်တက့ၢ်လီၤ. အဂ့ၢ်ဒ်အံၤ, ဟီၣ်ခိၣ်ဒီဘ့ၣ်ညါမ့ၢ်ယတၢ်လီၤ. ဒီးသုကဲထီၣ်ပှၤလုၢ်တၢ်အဒိၣ်တဖၣ်အဘီအမုၢ်, ဒီးပှၤတကလုာ်စီဆှံလီၤ. အဝဲအံၤမ့ၢ်တၢ်ကတိၤလၢနဘၣ်စံးဘၣ်ပှၤအံၣ်စရ့လးဖိလီၤ. ပှၤအံၣ်စရ့လးဖိကိးဂၤဒဲး ကဘၣ်မၤတၢ်အၢၣ်လီၤဒီးကစၢ်ယွၤ, ကတိၢ်န့ၢ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လီၤတံၢ်လီၤဆဲးဒီးကပိာ်ထွဲ ဒ်ကစၢ်ယွၤမၤလိာ်အဝဲသ့ၣ်တဖၣ်အသိးလီၤ. ကကဲထီၣ်ပှၤလုၢ်ဒိၣ်ပှ့ၤဒိၣ်လၢကစၢ်ယွၤအဂီၢ်, ဒီးကကဲထီၣ်ဝဲဒၣ်ပှၤလုၢ်တၢ်အဒိၣ်အဘီအမုၢ် လၢကလုၢ်ထီၣ်ပာ်ထီၣ်တၢ် ပှၤတကလုာ်လၢအကဲထီၣ်ပှၤလုၢ်တၢ်အဒိၣ်အဘီအမုၢ် လၢကလုၢ်ထီၣ်ပာ်ထီၣ်တၢ်လၢကစၢ်ယွၤအအိၣ်အံၤန့ၣ်လီၤ. တၢ်ကတိၤလၢညါန့ၣ် မုၢ်မဆါတနံၤညါ ပမၤတၢ်အၢၣ်လီၤအီလီၤလီၤ. ထံကီၢ်တဘ့ၣ်ဒီးတဘ့ၣ်ဆဲးလီၤစုမုၢ်ကျၢၢ် ဒီးကဲတၢ် peace, peace တၢ်ကူတၢ်ဖိး တၢ်အၢၣ်လီၤအီလီၤသ့ၣ်တဖၣ် ပတဒုးလီၤယၤလီၤအသးဘၣ်. ဒီးလၢတကပၤန့ၣ် မၤအၢမၤနး မၤကီမၤခဲ မၤတံာ်မုၢ်တံာ်တာ် ဒီးတအၢၣ်လီၤတၢ်မၤလိာ်သ့ၣ်တဖၣ်ဘၣ်. မၤဒ်ဒီးတသ့ၣ်ညါတတုၤထီၣ်တထီၣ်ဘး ဒီးထူၣ်ဆၢထူၣ်ကတီၢ် ဒီးတၢ်အၢၣ်လီၤအီလီၤသ့ၣ်တဖၣ် ဟးဂူာ်ဟးဂီၤဝဲဒၣ် ကစၢ်ယွၤ အဝဲမၤတၢ်အၢၣ်လီၤအီလီၤဒီးအပှၤဂီၢ်မုၢ်ဒီးကစၢ်ယွၤ ထုးဝဲဒၣ်အ constitution အခီပညီန့ၣ် လၢညါခီပှၤဘၣ်ထုး constitution စ့ၢ်န့ၣ် ပှၤထုးတၢ်သိၣ်တၢ်သီတၢ်အၢၣ်လီၤအီလီၤဒီးပှၤဒွဲၣ်ကွံာ်လၢမ့ၣ်အူ, ကစၢ်ယွၤအတၢ်သိၣ်တၢ်သီတၢ်အၢၣ်လီၤအီလီၤစ့ၢ်န့ၣ် ပှၤဒွဲၣ်လၢမ့ၣ်အူတန့ၢ်ဘၣ်, ပှၤဘၣ်မၤလၢမၤပှဲၤက့ၤအီၤ တုၤလၢလံာ်စီဆှံအသီတကတြူၢ်အပူၤဒၣ်လဲာ်န့ၣ် ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ တၢ်သိၣ်တၢ်သီဒီးဝံအကလုၢ်ကထါယဲန့ၣ် တမ့ၢ်ယဟဲမၤဟးဂီၤဘၣ်, မ့ၢ်ဒၣ် ယဟဲမၤလၢထီၣ်ပှဲၤထီၣ်အီၤလီၤ. တၢ်လၢတၢ်အၢၣ်လီၤအီလီၤတၢ် နဘၣ်မၤဂ့ၤထီၣ်အီၤ, ဒီးနဘၣ်မၤလၢထီၣ်ပှဲၤထီၣ်အီၤ အခီပညီန့ၣ်န့ၣ် မဲာ်ချံတတိာ်လၢမဲာ်ချံတတိာ်အလီၢ်န့ၣ် နဘၣ်မၤလၢထီၣ်ပှဲၤထီၣ်အီၤလၢ အဲၣ်နဒုၣ်နဒါတက့ၢ်. ပှၤလၢအသးဟ့နၤန့ၣ်န့ၣ် ဘါထုကဖၣ်န့ၢ်တၢ်လၢအဂီၢ် ပှၤလၢမၤအၢမၤနးနၤ ဆိၣ်ဂ့ၤအီၤတက့ၢ်. အဝဲယဲနဘၣ်မၤလၢထီၣ်ပှဲၤထီၣ်က့ၤအီၤ လၢတၢ်ဟ့ၣ်လီၤသးတၢ်ပာ် တၢ်နာ်ကစၢ်ယွၤ နချုးတၢ်ထဲနဘျုးနဖှိၣ်န့ၣ် နမၤတၢ်အၢၣ်လီၤအီလီၤထဲလဲၣ်ထဲလဲၣ် နအဲၣ်ဒိးမၤသံမၤကီမၤခဲမၤတံာ်တံာ်တာ်ပှၤ နအဲၣ်ဒိးပှၤပာ်ဒိၣ်ပာ်ကဲနၤ နမၤတၢ်အၢၣ်လီၤအီလီၤမတၤမၤပိာ်န့ၢ်ဆံးတကဲ ပှၤအဲၣ်ဒိးထီဒါက့ၤနၤ နလဲၤမၤအၢမၤနးပှၤဒီး နစံးလီၤနသးလၢနမ့ၢ်ထံကီၢ်ခိၣ်နၢ်တန့ၢ်ဘၣ်. အဃိသတးန့ၣ်န့ၣ် တၢ်အၢၣ်လီၤအီလီၤသ့ၣ်တဖၣ် ဟးမုၢ်ဟါမၢ်ဝဲ တၢ်ဆါတၢ်ပှ့ၤအတၢ်အၢၣ်လီၤအီလီၤ ဒီးစဲအ့ၣ်အတၢ်အၢၣ်လီၤအီလီၤသ့ၣ်တဖၣ် ဒီးပှၤတနီၤနီၤန့ၣ် ဟးလူၤဒီးဃုသ့ၣ်ညါတၢ်သ့ၣ်တဖၣ်အံၤ လၢတၢ်ခူသူၣ်ခူလံာ်ညါပူၤစ့ၢ်ကီးန့ၣ်အိၣ်လီၤ. ပတၢ်ဂံၢ်စၢ် ပှၤဟဲထီၣ်လံာ်စီဆှံကၠိဖိသ့ၣ်တဖၣ်ဒၣ်လဲာ် ဘၣ်မၤတၢ်အၢၣ်လီၤအီလီၤ. တဘၣ်ဟုၣ်တၢ်ဘၣ်, တဘၣ်အိၣ်မူအီဘီၣ်အသးဘၣ်, တဘၣ်အ့ၣ်လိာ်ဆိးက့ တၢ်မၤကမၣ်မုၣ်ကမၣ်ခွါသ့ၣ်တဖၣ် တဘၣ်အိၣ်ဘၣ်. တၢ်သ့ၣ်တဖၣ်အံၤန့ၣ် ပဘၣ် ပှၤထီၣ်လံာ်စီဆှံကၠိဒၣ်လဲာ်န့ၣ် ပဘၣ်အိၣ်ဒီးတၢ်အၢၣ်လီၤအီလီၤ, တၢ်တ့တၢ်ဖျီ, တၢ်အၢၣ်လီၤအီလီၤ, တၢ်ဒိးစူၢ်ဒိးဘျၢ, တၢ်အိၣ်ဖှိၣ်တၢ်အၢၣ်လီၤအီလီၤသ့ၣ်တဖၣ်န့ၣ် အိၣ်ဝဲဒၣ်. ဒ်သိးဒီးပကအိၣ်မူဘၣ်လၢတၢ်တီတၢ်လိၤ တၢ်စီတၢ်ဆှံဒီးတၢ်သ့ၣ်ညါ မၤလၤမၤကပီၤကစၢ်ယွၤအပူၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ယွၤစိာ်ဒီးယွၤဒုးဟဲထီၣ်, ကဲထီၣ်လုၢ်ပှ့ၤဒိၣ်လၢယွၤအဂီၢ်. တၢ်လၢပှၤအံၣ်စရ့လးဖိတဒူၣ်န့ၣ် ကစၢ်ယွၤစိာ်ထီၣ် ခီဖျိပၢ်အၤဘြၤဟၣ်, စီၤအံၤစဲး, စီၤယၤကိာ်, ဒီးစီၤယိၤသး, အ့ဖြဲၣ်, မနၤၡ့သ့ၣ်တဖၣ်, ပှၤသ့ၣ်တဖၣ်လၢယွၤအသးအိၣ်လၢအလိၤသ့ၣ်တဖၣ်, ဒီးကစၢ်ယွၤန့ၣ်န့ၣ် ဃုထၢထီၣ်ပှၤတကလုာ်အံၤ လၢတၢ်ကဲကုၢ်အလီၢ်နီၤ. အဃိသတးန့ၣ်ဒီး ယွၤစိာ်ထီၣ်အီၤ, ဒီးယွၤဒုးဟဲထီၣ်အီၤ, ကဲထီၣ်လုၢ်ပှ့ၤဒိၣ်လၢယွၤအဂီၢ်, ယွၤစိာ်ဒီးယွၤဒုးဟဲထီၣ်, ကဲထီၣ်လုၢ်ပှ့ၤဒိၣ်လၢယွၤအဂီၢ်. အဆၢဖိ 1 ပလၢ 10, အဆၢဖိ 1 ပလၢ 8 အံၤန့ၣ်လီၤ. အဆၢဖိ 1 ပလၢ 8 န့ၣ်န့ၣ် စံးဝဲဒၣ်လၢ ဒီးပှၤအံၣ်စရ့လးဖိဟးထီၣ်လၢကီၢ်အဲၤကူပတူးအလီၢ် အလီၢ်ခံ 3 လါ 1 လါ, မုၢ်တနံၤဃီန့ၣ် ဟဲတုၤဝဲလၢပှၢ်မုၢ်ကနၢစံနါလီၤ. ဒီးဟးထီၣ်ကွံာ်ဝဲလၢရဖံဒံၣ်, ဒီးလဲၤတုၤဝဲလၢပှၢ်မုၢ်ကနၢစံနါ, ဒီးသုးအဒဲလၢပှၢ်မုၢ်ကနၢ, ဒီးအံၣ်စရ့လး သုးအဒဲဖဲန့ၣ်လၢကစၢၢ်တဖျၢၣ်န့ၣ် အမဲာ်ညါလီၤ. ဒီးစီၤမိၤၡ့လၢထီၣ်ဆူယွၤအအိၣ်, ဒီးယွၤကိးထီၣ်အီၤလၢကစၢၢ်လိၤန့ၣ်ဒီး စံးဝဲဒၣ်, နဘၣ်စံးဘၣ်ယၤကိာ်ပှၤဟံၣ်ဖိ ဒုးနဲၣ်ပှၤအံၣ်စရ့လးဖိဒ်အံၤ, ယမၤဘၣ်ပှၤအဲၤကူပတူးဖိ ဒ်အံၤဒ်နုၤန့ၣ် သုထံၣ်ဘၣ်လံ. ဒီးယစိာ်ထီၣ်သုလၢလံာ်ကြီကြာ်အဒံးအစ့အဖီခိၣ်, ဒီးဒုးဟဲထီၣ်သုဆူယအိၣ်ဒၣ်ယဲလီၤ. တၢ်လၢလံာ်ကြီကြာ်န့ၣ် အဝဲယူၤလီၤဝဲတဘျီဃီဒီး လၢအဂံၢ်အဘါန့ၣ် စိာ်ထီၣ်ဝဲ တၢ်ဖိတၢ်လံၤလၢအကအီၣ်ဝဲန့ၣ် ဖီၣ်န့ၢ်ဝဲညၣ်လၢအိၣ်လၢထံကျါဒၣ်လဲာ်န့ၣ် အဝဲဒၣ်ယူၤဒီး ဖီၣ်န့ၢ်ဝဲဒီးစိာ်ထီၣ်ဝဲဆူလ့ဖးထီအအိၣ်လီၤ. ကစၢ်ယွၤန့ၣ်န့ၣ် ကွၢ်လီၤပှၤအံၣ်စရ့လးဖိသ့ၣ်တဖၣ်ဒီး ယူၤလီၤဝဲဆူတၢ်မၢကဲကုၢ်အလီၢ်ဒီး ကစၢ်ယွၤစိာ်ထီၣ်ပှၤအံၣ်စရ့လးဖိဆူယအိၣ်ဒၣ်ယဲလီၤ. ဒီးခဲကနံၣ် သုမ့ၢ်ဒိကနၣ်ယကလုၢ်ကထါသပှၢ်တၢၢ်ဒီးတိၢ်န့ၢ်တၢ်အၢၣ်လီၤ, သုကကဲထီၣ်တၢ်လုၢ်ဒိၣ်ပှ့ၤဒိၣ်လၢယွၤ, နမ့ၢ်တဒိကနၣ်နကလီကလီလီၤ. တၢ်လၢပှၤကညီန့ၣ်န့ၣ် နမ့ၢ်တဒိကနၣ်ကစၢ်ယွၤအကလုၢ်ကထါ, နမ့ၢ်တအိၣ်မူလၢတၢ်တီတၢ်လိၤတၢ်စီတၢ်ဆှံန့ၣ် နကအိၣ်ဒီးတၢ်ထူးတၢ်တီၤထဲလဲၣ်, တၢ်လၤတၢ်ကပီၤထဲလဲၣ်, တၢ်မံဒိၣ်ကျိၣ်သီထဲလဲၣ်, တၢ်လီၢ်တၢ်လၤထဲလဲၣ်ဘၣ်ဆၣ် နမ့ၢ်ဒၣ်ပှၤကလီကလီလီၤ. နတၢ်လုၢ်တၢ်ပှ့ၤလၢယွၤအမဲာ်ညါန့ၣ် တအိၣ်နီတမံၤဘၣ်. လၢတၢ်ကီ နမ့ၢ်အိၣ်ဒီးတၢ်အဲၣ်ယွၤ, တၢ်ပျံၤယွၤ, တၢ်သန့ၤသးလၢပာ်ဒိၣ်ကစၢ်ယွၤ, အဃိသတးန့ၣ် မ့ၢ်ပှၤယွၤပှၤဃုထၢဖိ လၢကမ့ၢ်က့ၤတၢ်လုၢ်ဒိၣ်ပှ့ၤဒိၣ်အဂီၢ်အံၤန့ၣ်လီၤ. အဂ့ၢ်ဒ်အံၤ, ဟီၣ်ခိၣ်ဒီဘ့ၣ်ညါမ့ၢ်ယတၢ်လီၤ. ဒီးသုကဲထီၣ်ပှၤလုၢ်တၢ်အဒိၣ်တဖၣ်အဘီအမုၢ်လီၤ. ဘီမုၢ်အံၤန့ၣ် အိၣ်ဝဲဒၣ်လၢ တၢ်ဖံးအီၣ်မၤအီၣ်, ဘီမုၢ်တၢ်အိၣ်ဆူၣ်အိၣ်ချ့, ဘီမုၢ်အကျိၤအကျဲန့ၣ်အိၣ်အါယံၤန့ၣ်လီၤ. အခဲပှၤလုၢ်တၢ်အဒိၣ်တကလုာ်အဘီမုၢ်လီၤ. အခီပညီန့ၣ် ကယဲၢ်ဟီၣ်ခိၣ်ဖိခဲလၢာ်သ့ၣ် ကိးထီၣ်ယွၤလၢတၢ်သုမၤယွၤအတၢ်, ကယဲၢ်မ့ၢ်တၢ်လၢနမၤခဲလၢာ်ခဲဆ့န့ၣ် မ့ၢ်ဒၣ်ယွၤအဂီၢ်လီၤ. အဝဲနတဲလၢစံးဘှါယ့ၣ်စၢ်မးန့ၣ် အဝဲအံၤန့ၣ် မ့ၢ်ဒၣ်တၢ်လၢ နကမၤစၢၤတၢ်အီၣ်တၢ်အီမနုၤမတၤခဲလၢာ်ခဲဆ့, နကဟ့ၣ်သးကညီၤတၢ်ဘျုးဖှိၣ် မၤစၢၤဆီၣ်ထွဲတၢ်ဒ်န့ၣ်အသိးသ့ၣ်တဖၣ်, ပှၤလုၢ်တၢ်အဒိၣ်တဖၣ်အဘီအမုၢ် ဒီးပှၤတကလုာ်စီဆှံလီၤ. တၢ်လၢပှၤကလုာ်န့ၣ် ပှၤအစီဆှံအိၣ်, ပှၤလၢအအၢ ပှၤဟးဂီၤဖိတကလုာ်အိၣ်, လၢညါခီခဝ့စၢၣ်အတၢ်တိာ်ထူန့ၣ် ယကွဲးလၢဘၣ်ဃးဒီးပှၤကလုာ်သ့ၣ်တဖၣ် foolish nation, ပှၤတကလုာ်လၢအအၢအသီ, hypocritical nation, အခီပညီန့ၣ် ပှၤတကလုာ်လၢအလီတၢ်ဝ့ၤတၢ် ပာ်မၤအသး တၢ်ဒ်န့ၣ်အသိးသ့ၣ်တဖၣ်အိၣ်, အဝဲအဃိသတးန့ၣ်န့ၣ်ဒီး ပှၤကလုာ်အခဲ နကကဲထီၣ်ပှၤစီဆှံတကလုာ် အဝဲအံၤမ့ၢ်တၢ်ကတိၤလၢနဘၣ်စံးဘၣ်ပှၤအံၣ်စရ့လးဖိလီၤ. ဒီးပှၤဂီၢ်မုၢ်စံးဆၢတၢ်တဘျီဃီဒီးစံးဝဲဒၣ်, အဝဲအံၤန့ၣ်ဒီး စီၤမိၤၡ့န့ၣ်တဲဘၣ်ဝဲဒၣ်ပှၤသူၣ်က့သးပှၢ်သ့ၣ်တဖၣ်ဒီး ပှၤသူၣ်က့သးပှၢ်န့ၣ် တဲဘၣ်ဝဲဒၣ်ပှၤကမျၢၢ်ဒီးပှၤကမျၢၢ်ဒီးစီၤမိၤၡ့, ကယဲၢ်တၢ်လၢယွၤစံးတၢ်န့ၣ် ပကမၤခဲလၢာ်လီၤ. အဝဲအံၤ တဖုဃီအတၢ်အၢၣ်လီၤလီၤ ယကမၤတမ့ၢ် ပကမၤလီၤ, ပကမၤသကိးခဲလၢာ်ခဲဆ့လီၤ. ဒီးစီၤမိၤၡ့ဆှၢထီၣ်ပှၤဂီၢ်မုၢ်အတၢ်ကတိၤဆူယွၤအအိၣ်လီၤ. တၢ်လၢပအၢၣ်လီၤသ့ၣ်တဖၣ်န့ၣ် အဝဲအံၤန့ၣ်န့ၣ် ပခိၣ်ပနၢ်ယဲန့ၣ် ကစၢ်ယွၤဧၢ, ပဘၣ်သူၣ်ဘၣ်သးလၢပကတိၤန့ၢ်ဖံးဃာ် အဝဲအံၤစ့န့ၣ် ဆူကစၢ်ယွၤအအိၣ်ဝံၤန့ၣ်လီၤ. အဝဲအံၤန့ၣ်န့ၣ် ကစၢၢ်စံနါ အဝဲအံၤန့ၣ် အဝဲသ့ၣ်တလဲၤဝဲလၢကျဲလၢအညီနုၢ် လဲၤဝဲလၢအခီပညီန့ၣ် Mediterranean Sea လၢပှၤဖလံးစတံဖိအကီၢ်အဃၢၤဘၣ်, လဲၤဝဲဆူပှၢ်မုၢ်ကနၢဒီးလဲၤခီဝဲလၢအခီပညီန့ၣ်န့ၣ် ပီၣ်လဲၣ်ဂီၤအခိၣ်ထီၣ်ဖိဒီး လဲၤဝဲဆူပှၢ်မုၢ်ကနၢစံၣ်ဝဲန့ၣ် အဝဲန့ၣ်အိၣ်ဝဲဒၣ်လၢ South Centers of Sinai Peninsula အဝဲအံၤန့ၣ်န့ၣ် လၢညါခီန့ၣ်န့ၣ် ကစၢ်ယွၤကိးထီၣ်စီၤမိၤၡ့ အဝဲကွၢ်အမံၤပှၢ်အသိမဲာ်တဲးလဲး အဝဲစ့ၢ်ကီးန့ၣ်မ့ၢ်ဒၣ် ပှၤမံဒယၤဖိအကီၢ်ပူၤလီၤ. ဒီးလၢ burning bush နီၤ အဝဲမ့ၣ်အူအီၣ်တၢ် စီၤမိၤၡ့ကွၢ်အသိအခဲစ့ၢ်ကီးန့ၣ် ကစၢၢ်စံနါစ့ၢ်ကီးန့ၣ် မ့ၢ်ဒၣ်တၢ်လီၢ်ဖဲန့ၣ်လီၤ. အခီပညီန့ၣ်န့ၣ် ယဒုးဟးထီၣ်သုလၢကုၢ်အလီၢ်, လၢတၢ်ဝံတၢ်ယိာ် ယဒုးခီဂာ်သုပီၣ်လဲၣ်ဂီၤ, ယဒုးအီသုလၢထံအဆၢ ဒီးတုၤဝဲလၢကစၢၢ်စံနါဒီးတဲ သုမ့ၢ်ယတၢ်လီၤ. ယဃုထၢသု ယပာ်လီၤသု ယစိာ်သု ယဆှၢသု ယကတဲာ်ကတီၤသု တကတီၢ်တကတီၢ်တဘျီ သုဟဲတုၤလၢတၢ်လီၢ်ဝဲ, အဝဲန့ၣ်န့ၣ်မ့ၢ်ဝဲဒၣ် covenant place လီၤ. Covenant territory သုကမၤတၢ်အၢၣ်လီၤအီလီၤဒီးယၤလၢကစၢၢ်ဝဲအံၤ, အဃိသတးန့ၣ်န့ၣ်ဒီး ကဲထီၣ် သုကမ့ၢ်က့ၤပှၤလုၢ်ဒိၣ်ပှ့ၤဒိၣ်, ပှၤတထံၣ်အံၤထံၣ်ဆံးသုလၢ ပှၤကုၢ်ဖိသ့ၣ်တဖၣ်လၢၤဘၣ်, ပှၤခီပညီန့ၣ်န့ၣ် ပှၤသုကကဲထီၣ်ပှၤလုၢ်ဒိၣ်ပှ့ၤဒိၣ်လီၤ. ကဲတၢ်လၢယွၤမၤလိာ်န့ၣ် ပကမၤလီၤ. တၢ်မၤလိခံမံၤတမံၤန့ၣ် ပှၤဂီၢ်မုၢ်နၤ ပှၤဂီၢ်မုၢ်နၢ်ဟူယွၤအဂီၢ်, ပှၤဂီၢ်မုၢ်လၢအနၢ်ဟူကစၢ်ယွၤကတိၤတၢ်ဒီးအဝဲသ့ၣ်တဖၣ်အဂီၢ်န့ၣ် မၤကဆှီပသးနီၢ်နီၢ်, အဆၢဖိ 9 ပလၢ 15, ကစၢ်ယွၤကမၤတၢ်အၢၣ်လီၤအီလီၤဒီးအဝဲသ့ၣ်တဖၣ်အဃိသတးန့ၣ် ကစၢ်ယွၤတဲ ယမၤကဆှီသုသး ဒီးယွၤစံးဘၣ်စီၤယိၤကွၢ်ကွၢ်, ယဟဲဆူနအိၣ်လၢတၢ်အၢၣ်တီၣ်အပူၤ ဒ်သိးပှၤဂီၢ်မုၢ်ကနၢ်ဟူတၢ်ကတိၤတၢ်, ဒီးနၤစ့ၢ်ကီးနၤလီၤထူလီၤယိာ်လီၤ. ဒီးစီၤမိၤၡ့စံးဘၣ်ပှၤဂီၢ်မုၢ်တၢ်ကတိၤလၢယွၤလီၤ. ပှၤဂီၢ်မုၢ်အတၢ်ကတိၤလၢယွၤလီၤ. ဒီးယွၤစံးဘၣ်စီၤမိၤၡ့, လဲၤဆူပှၤဂီၢ်မုၢ်အအိၣ်ဒီး မၤစီဆှံအီၤလၢမုၢ်မဆါတနံၤအခဲအံၤအကိာ်တက့ၢ်. မ်အဆူၣ်အကူအသိးဒီးအကတဲာ်ကတီၤတၢ် 3 နံၤတနံၤအဂီၢ်တက့ၢ်. အဂ့ၢ်ဒ်အံၤ, 3 နံၤတနံၤန့ၣ် ယွၤကဟဲလီၤလၢပှၤဂီၢ်မုၢ်အမဲာ်ညါဆူကစၢၢ်စံနါအလိၤ, ဒီးနဘၣ်ကရၢတၢ်ဝးတရံးလၢပှၤဂီၢ်မုၢ်အဂီၢ်, ဒီးစံးပလီၢ်သုသးလၢသုသုတလဲၤထီၣ်ဆူကစၢၢ်လၢသုကထိးအဃၢၤန့ၣ်တဂ့ၤ. ဖဲဒၣ်ပှၤလၢအထိးဘၣ်ကစၢၢ်တဂၤလၢ်လၢ် သံဒီးကသံလီၤ. အဃိသတးန့ၣ် ကစၢ်ယွၤတဲဒၣ်လၢ မၢပှၤဂီၢ်မုၢ်ဆၢန့ၣ် မၤကဆှီသး လၢ 3 နံၤအတီၢ်ပူၤ ဆူၣ်အကူအသိး, မၤကဆှီက့ၤအတၢ်အိၣ်မူ, ကွၢ်က့ၤအတၢ်အိၣ်မူ, မၤဆှီက့ၤ ခီပညီန့ၣ် အဃံးမူးသ့ၣ်တဖၣ် ခဲလၢာ်ခဲဆ့, ကဆှီလၢနီၢ်သး, ဒီးကဆှီစ့ၢ်ကီးလၢနီၢ်ခိလီၤ. အဝဲကစၢ်ယွၤကဟဲလီၤ, ဒီးကစၢ်ယွၤအဃိသတးန့ၣ်ဒီး ပှၤလၢကဘၣ်ကရၢဒံးဃာ်ကစၢၢ်ဝဲန့ၣ် ယွၤအတၢ်ဘၣ်သူၣ်ဘၣ်သး ယွၤအတၢ်ပျဲတအိၣ်ဘဲန့ၣ် ပှၤတနီၤနီၤအဲၣ်ဒိးလဲၤထီၣ်ကစၢၢ်ဝဲန့ၣ်, အဲၣ်ဒိးလဲၤထီၣ်ကစၢၢ်ဝဲန့ၣ်ဆူ ကစၢ်ယွၤအအိၣ်, ကစၢ်ယွၤန့ၣ်အိၣ်ဒီးအကဟုကညီၢ်အစိကမီၤ ဒီးတၢ်အၢၣ်လၢကစၢၢ်အလိၤ, ပှၤတနီၤအဲၣ်ဒိးစၢကွၢ်တၢ်ဒ်န့ၣ်, ပှၤတနီၤနီၤန့ၣ် အခီပညီ တမ့ၢ်လၢယွၤအကလုၢ်ကထါ ယွၤအတၢ်သိၣ်တၢ်သီ နၢ်ပၢၢ်တၢ်ဆူန့ၣ် တဘီဆူတဘီတဘီဃီဒီး အဲၣ်ဒိးလီၤသ့လီၤဘၣ်အသး ဒီးအဲၣ်ဒိးတဲဒၣ်ဒ်အံၤဒ်နုၤဒီးမၤလီၤဖးက့ၤတၢ်အိၣ် ပှၤယဲန့ၣ်န့ၣ် အဝဲန့ၣ် လံာ်စီဆှံန့ၣ်တဲဒၣ်လၢပှၤလၢအထိးဘၣ်ကစၢၢ်တဂၤလၢ်လၢ် တမ့ၢ်လၢစီၤမိၤၡ့တဲနၢ်ပၢၢ်တဲသ့ၣ်ညါအဝဲသ့ၣ်ဒီး အဲၣ်ဒိးလဲၤဆူကစၢ်ယွၤအအိၣ်န့ၣ် အဝဲသံဒီးကသံလီၤ. အဃိသတးန့ၣ်န့ၣ်ဒီး အဃိသတးန့ၣ် ဖဲအံၤန့ၣ်န့ၣ် နမ့ၢ်နပှၤကညီန့ၣ်န့ၣ် ပှၤကလုာ်ပှၤကညီန့ၣ် မၤထါဒီးစံးဝဲဒၣ်, နမ့ၢ်နၢ်ဟူယွၤအူတူ ဘၣ်မုာ်ထူၣ်လုာ်မုာ်ဃ့ၢ်လုာ်, ကစၢ်ယွၤကဟဲ ကစၢ်ယွၤတဲလံ, မၤကဆှီသုသးလီၤ. လၢညါတၢ်သးခုကစီၣ်တချုးတဲ တဟဲန့ၣ်ဒီး ပှၤမိၢ်ပၢ်ဖံဖုယဲန့ၣ် မၤထါဒီးစံး နမ့ၢ်နၢ်ဟူယွၤအူတူ ဘၣ်မုာ်ထူၣ်လုာ်မုာ်ဃ့ၢ်လုာ်, နမ့ၢ်နၢ်ဟူယွၤအူကွဲၤ ဘၣ်မုာ်ထူၣ်လဲၤမုာ်ဃ့ၢ်လဲၤ, နမ့ၢ်နၢ်ဟူယွၤဟဲလီၤ, သဂၢၢ်ယွၤဆ့ပီယာ်သီ, နကဘၣ်ဆူၣ်နကူနသိးနတၢ်အိၣ်မူ နတဘၣ်ကသဂၢၢ်ကစၢ်ယွၤဒီးတၢ်အိၣ်မူအလီၢ်လံၤအဖီဃာ်ဘၣ်. အခီပညီ နကဘၣ်အိၣ်မူလၢတၢ်ပာ်အသးအသီ တၢ်ထံၣ်အသီ တၢ်နၢ်ပၢၢ်အသီ တၢ်ဆိကမိၣ်အသီအံၤန့ၣ်လီၤ. တၢ်မၤလိသၢမံၤတမံၤန့ၣ် ယွၤဟဲလီၤကတိၤဒီးအီၤ, မိၤၡ့က့ၤစံၣ်တဲၤတဲလီၤ. အခီပညီန့ၣ် ကစၢ်ယွၤဟဲလီၤ ဒီးကစၢ်ယွၤကတိၤတၢ် ဒီးပှၤအံၣ်စရ့လးဖိသ့ၣ်တဖၣ်, ဒီးအဝဲန့ၣ်ပတုၤလၢအဆၢဒိၣ် 10 ညါပူၤန့ၣ် ကစၢ်ယွၤဟဲဒီးမၤလိာ်အဝဲသ့ၣ်လၢတၢ်မၤလိာ်အထံၣ် 10 သ့ၣ်တဖၣ်, ဖဲအံၤဒုဒီးအိၣ်ဒၣ်ကစၢ်ယွၤဟဲဒီးတဲဘၣ်စီၤမိၤၡ့တၢ်ဒ်အံၤဒ်နုၤလီၤ. တုၤလၢဆၢဒိၣ် 10 အံၤန့ၣ် ပကသ့ၣ်ညါက့ၤ တၢ်လၢကစၢ်ယွၤတဲဘၣ်စီၤမိၤၡ့ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဖဲအံၤန့ၣ် ပာ်ဖျါထီၣ် တုၤကစၢ်ယွၤဟဲလီၤန့ၣ်ဒီးတၢ်အၢၣ်တီၣ် တၢ်အၢၣ်ခံးသူ အဝဲန့ၣ်ကစၢ်ယွၤအိၣ်ဒီးအစိအကမီၤလီၤ. တၢ်အၢၣ်န့ၣ် ပာ်ဖျါထီၣ်ဝဲဒၣ်လၢ ယွၤအလၤကပီၤ ယွၤအသူးအသ့ၣ်, ဒီးအဝဲန့ၣ်လီသီၣ်ကွဲသီၣ်ကစၢၢ်ဟူးဝး ပှၤဂီၢ်မုၢ်သူၣ်ဒဲအလီၢ်စဲန့ၣ် ကနိးကစုာ်ခဲလၢာ်ခဲဆ့လီၤ. အဆၢဖိ 16 န့ၣ် စံးဝဲဒၣ် သၢနံၤတနံၤမုၢ်ဆ့ၣ်ထီၣ်န့ၣ် တၢ်မၤအသးလၢလီသီၣ်တဖၣ် ဒီးလီဝၢ်ဒံးအိၣ်ဝဲ, ဒီးတၢ်အၢၣ်တီၣ်လၢကစၢၢ်အလိၤန့ၣ် ဒီးကွဲသီၣ်ဆူၣ်ဆူၣ်ကလဲာ်, တၢ်လၢကွဲန့ၣ်သီၣ်ကညီကညီ, သီၣ်လၢအထါဘ့ၣ်ဝဲတူၢ်တူၢ်တူၢ်, အခဲသီၣ်တဘျီကီကီ, သီၣ်ဖးဒိၣ်, ဒ်န့ၣ်စ့ၢ်, လၢညါခီန့ၣ်န့ၣ် ပအိၣ်ကၠိအခါန့ၣ်န့ၣ် ပှၤအံၣ်စရ့လးဖိတဂၤ ပှၤအံၣ်စရ့လးဖိတဂၤ ဟဲအူဝဲဒၣ် သိဖါအနၢၤအကွဲၤအီၤ, တဘျီဃီအူဝဲဒၣ်လၢ တၢ်ဘါယွၤကၠိအပူၤန့ၣ် အူဝဲကညီ, အူဝဲဒၣ်ဖးဒိၣ်အံၤတဘျီ သိဖါအနၢၤအကွဲၤန့ၣ်န့ၣ် မၤသးဒ်သိး sound box ဖးဒိၣ်သီၣ်တဘျီ တုၤနပျံၤနဖုးဘၣ်နသးအံၤဒ်န့ၣ်အသိးနီၤ, ခဲကစၢ်ယွၤကဟဲလီၤ ကွဲၤသိဖါအနၢၤန့ၣ် မၤထီထီကဝီၤခံဖျၢၣ်သၢဖျၢၣ်အံၤဒ်န့ၣ်စ့ၢ်, ဒီးအဝဲအူဝဲတဘျီဃီန့ၣ် ယတသးပ့ၤနီၣ်တၢ်န့ၣ်စ့ၢ်န့ၣ်, အဃိသတးန့ၣ်န့ၣ်ဒီး ကစၢ်ယွၤကဟဲလီၤန့ၣ်န့ၣ် အဝဲကစၢ်ယွၤအူကွဲၤအသီၣ်ဆူၣ်နးမး ဒီးစီၤမိၤၡ့ကတိၤတၢ်ဒီးယွၤစံးဆၢအီၤလၢတၢ်အကလုၢ်လီၤ. ဒီးယွၤတဲဟဲလီၤလၢကစၢၢ်စံနါအလိၤကစၢၢ်ခိၣ်န့ၣ်, ဒီးယွၤကိးထီၣ်စီၤမိၤၡ့ဆူကစၢၢ်ဒီခိၣ်, ဒီးစီၤမိၤၡ့လဲၤထီၣ်လီၤ. ဒီးယွၤစံးဘၣ်စီၤမိၤၡ့, လဲၤလီၤဒုးပလီၢ်ပှၤဂီၢ်မုၢ်အသးတက့ၢ်. ကမၤဘၢၣ်ဖျိဘၣ်ဖုးတၢ်ဆူယွၤအအိၣ် ဒ်သိးအကကွၢ်တၢ်, ဒီးကသံဘၣ်ဖုး ကစၢ်ယွၤအတၢ်လီၣ်ဖျါန့ၣ် လီၣ်ဖျါထီၣ်ခီဖျိ ယွၤအခ့အပှၤလီၤ. နအဲၣ်ဒိးလၢတၢ်အဘၢၣ်စၢၤ နကလဲၤဆိကမိၣ်နသးဒီးနကလဲၤ အဲၣ်ဒိးဒိးန့ၢ်ယွၤအတၢ်လီၣ်ဖျါန့ၣ်တသ့ဘၣ်. အဝဲန့ၣ်န့ၣ် ဟဲဒၣ်ခီဖျိ ယွၤအကလုၢ်ကထါ ယွၤအတၢ်မ့ၢ်တၢ်တီ တၢ်လၢလံာ်စီဆှံတၢ်ပာ်ဖျါန့ၣ် အဝဲမ့ၢ်ယွၤ နလဲၤလၢကျဲအဂၤ တၢ်ဆိကမိၣ်အဂၤ တၢ်ကူၣ်ထီၣ်ဖးလီၤ တၢ်လၢ Marxvadi န့ၣ် ပှၤတဲလၢတၢ်ကစၢ်ယ့ၣ်ၡူးခရံာ်အကျဲလၢတမ့ၢ်ဧၢ, တဟဲလၢယွၤအကျဲ ယွၤအကလုၢ်ကထါ ယွၤအတၢ်မ့ၢ်တၢ်တီ ယွၤအပှၤဃုထၢဖိအမ့ၢ်အတီန့ၣ်ဒီး တၢ်ဝဲဆၢန့ၣ်န့ၣ် ကသံဘၣ်ဖုးလီၤနီၤ. ပှၤလုၢ်တၢ်အခိၣ်တဖၣ်လၢအဟဲဘူးဒီးအီၤ ဒီးယွၤဒီးမၤစီဆှံအသးတက့ၢ်. ဒီးယွၤကမၤဖျိဆူၣ်ဘၣ်ဖုး တၢ်ဆူသုအိၣ်လီၤ. ပှၤလုၢ်တၢ်အဒိၣ်ဆၣ်မီၤန့ၣ် ကဘၣ်မၤစီဆှံအသးလီၤ. ဒီးစီၤမိၤၡ့စံးဘၣ်ယွၤ, ပှၤဟဲဆူကစၢၢ်စံနါတသ့ဘၣ်အဂ့ၢ်ဒ်အံၤ, နအုၣ်နသးလၢပမဲာ်ညါဒီးစံး, ပာ်တၢ်ကရၢလၢကစၢၢ် ဒီးပာ်စီဆှံအီၤတက့ၢ်. ယွၤစံးဘၣ်အီၤ လဲၤတက့ၢ်, က့ၤလီၤတက့ၢ်. ဒီးယွၤကတိၤတၢ်, ယွၤလီၣ်ဖျါဝံၤဒီးကစၢ်ယွၤတဲအီၤလၢက့ၤလီၤစ့ၢ်ကီး. ဒီးဆၢဖိ 12 ဒီးစီၤမိၤၡ့က့ၤလီၤဆူပှၤဂီၢ်မုၢ်အိၣ်ဒီးစံၣ်တဲၤတဲလီၤတၢ်လၢအီၤလီၤ. အဃိသတးန့ၣ် ကစၢ်ယွၤမၤလိာ်တၢ်လၢစီၤမိၤၡ့ ခဲလၢာ်ခဲဆ့ဝံၤဒီး အဝဲဒၣ်ဟဲက့ၤလီၤဝဲဒၣ်လၢ ကစၢၢ်ဒီခိၣ်အလိၤဒီးစံးဘၣ်တဲဘၣ်ပှၤဂီၢ်မုၢ်တဖၣ်, ဒီးအဝဲကပိာ်ထွဲထီၣ်လၢအဆၢဒိၣ် 10 ဒီးဆူမဲာ်ညါအံၤန့ၣ်လီၤ. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီး တၢ်စံးဘျုးက့ၤနၤလီၤ. နပာ်လီၤတၢ်သိၣ်တၢ်သီ constitution, တမ့ၢ်ပှၤကညီပာ်လီၤတၢ်သိၣ်တၢ်သီဘၣ်, ကစၢ်ယွၤပာ်လီၤတၢ်သိၣ်တၢ်သီ, ဒီးပသုတမၤအါထီၣ်ဒီးပသုတမၤစှၤလီၤတဂ့ၤဒီး ပကအိၣ်မူဒ်ယွၤအတၢ်သိၣ်တၢ်သီ, ယွၤအတၢ်မ့ၢ်တၢ်တီ, ယွၤအကျဲ, ယွၤအတၢ်ဘၣ်အသး, ဒီးယွၤအတၢ်ကူၣ်ထီၣ်ဖးလီၤအသိး, ဒီးသုတမ့ၢ်လၢပှၤကညီတၢ်ကူၣ်ထီၣ်ဖးလီၤအပူၤတဂ့ၤဒၣ်ဝဲန့ၣ် ကစၢ်ယွၤဧၢ, မၤစၢၤက့ၤပှၤတက့ၢ်. ပကကဲထီၣ်ပှၤလုၢ်ဒိၣ်ပှ့ၤဒိၣ်တကလုာ်, ပကကဲထီၣ်ပှၤလုၢ်တၢ်အဒိၣ်အဘီအမုၢ်လၢအလုၢ်ထီၣ်ပာ်ထီၣ်တၢ်ဆူကစၢ်ယွၤအအိၣ်, မၤတၢ်ခဲလၢာ်ခဲဆ့န့ၣ် မ့ၢ်ဒၣ်တၢ်လုၢ်စီဆှံ တၢ်လုၢ်နၢမူလၢကစၢ်ယွၤအဂီၢ်ကသ့ဒၣ်ဝဲန့ၣ်, မၤစၢၤက့ၤပှၤဒီးဆိၣ်ဂ့ၤက့ၤပှၤကလုာ်ပှၤကညီ ဘၣ်ကီဘၣ်ခဲ ဘၣ်နးဘၣ်ဖှီၣ် သုးခိၣ်သုးနၢ် သုးမုၢ်သံၣ်ဘိ, ပပှၤကလုာ် ပပှၤကူၣ်ဘၣ်ကူၣ်သ့ အစံၣ်ညီၣ်ကွီၢ်အခိၣ်အနၢ်သ့ၣ်တဖၣ် ကစၢ်ပၢဆှၢ, ကစၢ်ကဒုးဃူဒုးဖိး ဒီးပှၤထံဖိကီၢ်ဖိသ့ၣ်တဖၣ် ကစၢ်ကအိၣ်ပိာ်ပှၤ, ကစၢ်ကမၤစၢၤပှၤ, ကစၢ်ကမၤစၢၤက့ၤ ပဝဲလၢအစူၢ်က့ၤနာ်က့ၤတၢ်သ့ၣ်တဖၣ် ကိးဒံကိးနီၢ်ဂၤဒဲး ဒီးပဒီပုၢ်ဒီဝဲၢ်သ့ၣ်တဖၣ်လၢအိၣ်လၢမိၢ်လုၢ်ပၢ်လၢ်သ့ၣ်တဖၣ် ကစၢ်ဆှၢ ကစၢ်ဆိၣ်ဂ့ၤက့ၤအဝဲသ့ၣ်တဂၤလၢအကျဲဒၣ်ဝဲ, ဒီးကစၢ်ကဒုးထံၣ်အီၤလၢကစၢ်တၢ်တီတၢ်လိၤ ဒီးကအိၣ်ဝဲဒၣ်လၢယွၤအတၢ်သိၣ်တၢ်သီ ယွၤအတၢ်မၤလိာ်အပူၤ, ဒီးကမၤလၤမၤကပီၤကစၢ်ယွၤဒီးပှၤကလုာ် ကမ့ၢ်ပှၤစီဆှံတကလုာ် လၢကစၢ်ယွၤအဂီၢ်ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.